နံၤလၢအဂ့ၤ နံၤလၢအဂ့ၤ ဂီၤမီၢ်တကိးဒီပုၢ်ဝဲၢ်ကညီဖိ, တနံၤကဒီး မိၢ်ပၢ်ဖံဖု ဖိနၢ်သရၣ်သမါတံၤသကိးဖိဒိၣ်ကၢ်လံၤ 12 သီတနံၤညါ, 7 လါ 2026, ဒီးယလီၤမၢ်ဝဲဒၣ်တသီခံသီန့ၣ် ခီဖျိဝဲဒၣ်လၢ phone စးယါလီၤမၢ်မၤတၢ်တသ့နီတမံၤဘၣ်. နဲနကဆဲး phone ပှၤလၢ phone number န့ၣ် တန့ၢ်ဘၣ် တဘၣ်တဲလၢထီၣ် line တဂ့ၤ. အန့ၣ်ကဲတၢ်ကီတၢ်ခဲ, အဃိသတးန့ၣ် သုကထံၣ်ဝဲယဘျိခု အဝဲဒၣ် တၢ်မ့ၢ်မၤသးဒ်အံၤလၢ တၢ်ကီတၢ်ခဲန့ၣ် အဝဲဒၣ်ကျဲးစၢးမၤပှဲၤက့ၤ တၢ်ကစီၣ်, ဒီပုၢ်ဝဲၢ်ကထံၣ်လီၤ ဝဲဒၣ်ပမၤသကိးတၢ် ဒီပုၢ်ဝဲၢ်ခံဂၤန့ၣ်, အဝဲခီအိၣ်လၢမဲၢ်ဆီးဒီး ကိးညါဝဲစးယါ အိၣ်ဝဲမးမၤပှၤ နမၤလၢကစၢၢ်ခိၣ်ဃါတၢ်တကဲထီၣ်တၢ်အဲၣ်နီတကဲးဒီး, အဃိသတးန့ၣ် ယအဲၣ်ဒိးဟဲပဲာ်ထံနီၤဖးဘၣ်ဃးတၢ်ဟူထီၣ်သါလီၤတခါနီၤ ယကွၢ် ယဘျိခုဒီးကတိၤလီၤဝဲက့ၤ, ဒီးလၢ တၢ်ဒဲနံၤဒီးကတိၤလီၤဝဲက့ၤ, တၢ်ကစီၣ်လၢယိၤတၢ်ကစီၣ်တန့ၢ်ကတိၤဝဲအါဒိၣ်မး အဃိသတးန့ၣ် တတဲလၢအဂ့ၢ်အကျိၤလၢၤဘၣ် ကအိၣ်က့ၤဝဲဒၣ် တၢ်ပဲာ်ထံနီၤဖး ဘၣ်ဃးလၢ ပှၤတရူးဖိသ့ၣ်တဖၣ်အဲၣ်ဒိးကဲထီၣ်ပှၤကီၢ်ကၠီၣ်တဲၣ်ဖိ, မ့တမ့ၢ်ဘၣ် အဲၣ်ဒိးလၢအဖိ ကကဲထီၣ်ပှၤကီၢ်ကၠီၣ်တဲၣ်ဖိ, အဝဲသ့ၣ်ဂုာ်ကျဲးစၢးဝဲအကျိၤအကျဲ အဘိအါဒိၣ်မးန့ၣ်လီၤ. တမ့ၢ်ပတဲထဲလၢဝ့ၢ်ဘီကီးဘၣ် ဒီပုၢ်ဝဲၢ်, တလံၤကီၢ်ကၠီၣ်တဲၣ်ပူၤတၢ်မၤသးဒ်အံၤ လီၤဆီဒၣ်တၢ်ပှၤတရူးသ့ၣ်တဖၣ် လၢအပူၤကွံာ်န့ၣ် အဝဲသ့ၣ် နီၢ်ဒိၣ်တုာ်ခိၣ်ပှဲၤလီၤ. လူၤဒိတၢ်ဂီၤ, ကီၢ်ရ့ၣ်န့ၣ်တဘ့ၣ်တန့ၢ်ဘၣ်, လဲၤဒိဝဲဒၣ်လၢန့ၣ်တဘ့ၣ် ဟးဒိတလံၤကီၢ်ကၠီၣ်တဲၣ်ပူၤဒီး အဝဲသ့ၣ်အစ့န့ၣ်နၢၤနၤ, ထုးထီၣ်ဝဲဒၣ်လၢ ခံကလီၢ်သၢကလီၢ်, ကွံာ်လီၤဝဲဒၣ်ဘှဲၣ်ခိၣ်ဘှဲၣ်နါ, ဒီးပှၤမၤန့ၢ်အီၤ ခီဖျိလၢအဝဲသ့ၣ်အဲၣ်ဒိးမၤဝဲဒၣ်မုၢ်ကျိၤဝဲၤကွာ်လၢယိၤအကီၢ်ပူၤ ထံၣ်ဝဲဒၣ်တၢ်ခွဲးတၢ်ယာ် အိၣ်အကပၤအါဒိၣ်မး, အဃိသတးန့ၣ် အဝဲဒၣ် တၢ်မၤသးဒ်န့ၣ်, ဒီးပမ့ၢ်တဲမးဒ်သိးလၢဖိသၣ်အိၣ်ဖျဲၣ်, မ့မ့ၢ်ဒ်သိးလၢညါဒီး အမၤဘၣ်ဝဲညီတစဲးဖိနီၤ ဒ်သိးလၢကိခိၣ် တၢ်လီၢ်လၢအယံၤအယီၤ မ့မ့ၢ်လၢအိၣ်ဖျဲၣ်တၢ်ဆါဟံၣ်ဒီး အဝဲန့ၣ်တၢ်ကီတၢ်ခဲနၤ, တၢ်ကသံၣ်သရၣ်ကထံၣ်နၤလီၤတံၢ်လီၤဆဲး ကဘၣ်မၢနစဲးထိလီၤမံၤ ကယုၢ်န့ၢ်နဖိအမံၤ, နပၢ်အသွံၣ်န့ၣ် group မတၤဒ်လဲၣ် နမိၢ်သွံၣ် group မတၤဒ်လဲၣ်, နမ့ၢ်ပှၤကလုာ် ဖဲလဲၣ်တကလုာ်လဲၣ်န့ၣ် တၢ်ကီတၢ်ခဲန့ၣ် ကဲထီၣ်ဝဲဒၣ်လၢ ကဲထီၣ်က့ၤဝဲ corruption ထံကီၢ်အတၢ်ကီတၢ်ခဲတခါ, တမံၤကဒီးန့ၣ် ပှၤလၢထံချၢကီၢ်ချၢသ့ၣ်တဖၣ်န့ၣ် ကွၢ်ဝဲဒၣ်ကီၢ်ကၠီၣ်တဲၣ်န့ၣ် မ့ၢ်ထံကီၢ်တဘ့ၣ်လၢအလီၤဟဲအိၣ်ကသုၣ်ကသီ, ဒီး ကြၢးဝဲဘၣ်ဝဲဒီးပှၤလၢအနီၢ်သးပှၢ်သ့ၣ်တဖၣ်ကဟးက့ၤအိၣ်ဖဲလၢ ညါပှၢ်ဆၢကတီၢ် ထံမုၢ်ကီၢ်မုၢ်တစဲးဖိ, ပကတဲမးနီၤ ကလံၤမုၢ်လၢကမၤဟးဂူာ်ဟးဂီၤတၢ် ภัยธรรมชาติ န့ၣ်မးနီၤ, ပကတဲမး တၢ်ဘၣ်တ့သ့ၣ်တဖၣ် အတၢ်စိတၢ်ကမီၤလၢကမၤဟးဂီၤပှၤအသးသမူဒီးအိၣ်စှၤ, အဃိသတးန့ၣ် ဒီးပဒိၣ်အတၢ်မၤစၢၤန့ၣ် တၢ်မုာ်တၢ်ခုၣ်ကိးညါတစဲးဖိ, ကီၤလၤဝါဒၣ်လဲာ် ပတြၢၤဝဲဒၣ်လၢကီၢ်ကၠီၣ်တဲၣ်န့ၣ် မ့ၢ်ထံကီၢ်တဘ့ၣ်လၢ ဖဲနီၢ်သးပှၢ်ဆၢကတီၢ်န့ၣ် ပလဲၤအိၣ်ကဒၢဖဲန့ၣ် ပလဲၤအိၣ်ကသုၣ်ဖဲန့ၣ် မ့ၢ်တၢ်လၢအကြၢးဝဲဒိၣ်ကတၢၢ်, တၢ်မၤသးဒ်န့ၣ် ဒီးမ့မ့ၢ်လၢပကတဲမးလၢဖိသၣ်တမတီၢ်ဃီဒုဒၣ် ပှၤ แจ้งเกิด မး ဒီး တဘၢဘၣ်, မ့မ့ၢ်ဒ်သိးလၢညါန့ၣ် အိၣ်ဖျဲၣ်လၢသရၣ်ဟံၣ်ဟုၣ်ဖၢ ဒီးအိၣ်ဒၣ်ကီ ပှၤတၢ်လီၢ်တဘျုးတီၤ, ပတတဲလၢကီးတီၤဒဲးဘၣ် ကီၢ်ရ့ၣ်ကိးဘ့ၣ်ဒဲးဘၣ်, ဒီးမ့မ့ၢ်မဲာ်သၣ်နၤဒ့လီၤဂာ်လိာ်သး ကတိၤကျီၢ်တကျီၢ်ဃီဒီး အမိၢ်တကကိညၢ်ဝဲတက့ၢ် အဝဲတဂၤကတိၤ ကၠီၣ်တဲၣ်ကျီၢ်မ့ၢ်တဘၣ်ဘၣ် ဘၣ်လၢတရူးကျီၢ် အဝဲတဂၤဃီကဲပၢ် လဲၤကဲန့ၢ်ဝဲပှၤပၢ်တိာ် ပကတဲမးနီၤ, အဃိသတးန့ၣ် တၢ်မူၤတၢ်ရၢ်ဒီးကဲထီၣ်ဝဲအသး တကတၢၢ်ဖဲဖဲအံၤဘၣ်, တၢ်ကဃုသမံသမိးဝဲအါန့ၢ်မ့ၢ်န့ၢ်ဒံး လၢကၢ်ခိၣ်ကၢ်ဃၢၤအိၣ်တလိၣ်လိၣ်ဒံးဧါ, တၢ်ကစီၣ်မ့ၢ်ဖျါထီၣ်ကအံၤန့ၣ် အကဖျါထီၣ်ဒါခီဒီဒူၣ်ဒီထၢဒါခီဒီပုၢ်ဝဲၢ်နီၤ. ကဲမ့မ့ၢ်ဒ်န့ၣ် ပကလဲၤကွၢ်ကဒါကဒီးလၢတရူး အမီၤသီရူလၢကီၢ်ကၠီၣ်တဲၣ်ပူၤနီၤ, အဝဲ post လီၤဝဲဒၣ်, ဒီးပှၤမၤတၢ်ကစီၣ်န့ၣ် လဲၤသမံသမိး မီၤသီအရူ เอกอัครราชทูต လၢဘီကီး, အဝဲဒၣ်မ့ၢ်တရူးအမီၤသီဟဲဆီလီၤလၢဘီကီးပူၤ အိၣ်ထံကီၢ်တဘျုးဘ့ၣ်လီၤ, ကိးဘ့ၣ်ဒဲးလီၤ. အတၢ်သမံသမိးဖဲမဟါတနံၤဒီး Facebook ဘၣ်ဃးလၢ မီၤသီရူအ Facebook န့ၣ် ပာ်လီၤဝဲဒၣ်စ့ၢ်ကီးနီၤ ဘၣ်ဃးလၢ ပှၤလၢအတူၢ်ငါ ကဲန့ၢ်ပှၤအပၢ် ကဲန့ၢ်ပှၤအမိၢ်သ့ၣ်တဖၣ် ဒီးတရူးသ့ၣ်တဖၣ် လၢအဝဲဒၣ်မၤကမၣ်ထံကီၢ်တၢ်ဘျၢလၢကီၢ်ကၠီၣ်တဲၣ်ပူၤ မ်သီန့ၣ် အခိၣ်တဂၤန့ၣ် စံးဝဲဒၣ်လၢ ပတဲပထံဖိကီၢ်ဖိလီၤ ဟဲအိၣ်လၢပှၤထံပှၤကီၢ်န့ၣ် ယူးယီၣ်ပှၤထံပှၤကီၢ်အတၢ်သိၣ်တၢ်သီတၢ်ဘျၢ ဒီးသုတမၤကမၣ်တဂ့ၤ. ဒီးတၢ်လၢ မ်သီခိၣ်တဂၤန့ၣ် အဝဲဒၣ် ခိၣ်န့ၣ်မး ခိၣ်က့န့ၣ် အဝဲဒၣ် အိၣ်ဒီးတၢ်ဘၣ်ယိၣ်တဲဝဲဒၣ်လၢပိာ်ထွဲဝဲဒၣ် တၢ်ဟံးတၢ်မူးတၢ်ရၢ်တၢ်ဟ့ၣ် ပှၤဒီမါဝၤခံဂၤအတၢ်ကမၣ် လၢဃုာ်ဒီးပှၤလၢအလဲၤတူၢ်ငါ ကိးလီၤအသးလၢပၢ်တဂၤစ့ၢ်ကီးလၢအမ့ၢ်ပှၤကီၢ်ကၠီၣ်တဲၣ် ယိၤ အဃိသတးဒီး အဝဲအိၣ်ဒီးတၢ်ဘၣ်ယိၣ်လၢဘၣ်ဃးဒီး တၢ်ဟံးတၢ်မူးတၢ်ရၢ်တခါန့ၣ် ဟ့ၣ်တၢ်ထံၣ်သိးတုၤသိး ဒီးသုတဘၣ်ထံးဘၣ်ဒိဖိသၣ် အတၢ်သဘျ့ဒီးတၢ်အိၣ်ဆူၣ်အိၣ်ချ့န့ၣ်တဂ့ၤ. ကွဲးဝဲဒၣ်ဖုၣ်ဖုၣ်လီၤ. မ့မ့ၢ်လၢကီၢ်ကၠီၣ်တဲၣ်အတၢ်ဂ့ၢ်တၢ်ကျိၤဒီးအလွဲၢ်ဝဲဒၣ်ကဒါယၢ်လံ. ဆူမဲာ်ညါန့ၣ် အဲၣ်ဒိး ပာ်ဖျါထီၣ်ကအံၤနီၤ ပှၤကဲထီၣ် ကကဲထီၣ်ပှၤကီၢ်ကၠီၣ်တဲၣ်ဖိသ့ အိၣ်တဘျုးကပၤတၢ်ယၢၢ် တၢ်တခါန့ၣ် နမိၢ် ဒီးနပၢ် မ့ၢ်ပှၤဟ့ၣ်တၢ်ဒိဘူးဘူးကီၢ်ပယီၤ ပတဲကီၢ်ပယီၤလီၤနီၤ, မ့ၢ်ပှၤကီၢ်ပယီၤလီၤ. ဟဲအိၣ်လၢကီၢ်ကၠီၣ်တဲၣ်ပူၤလီၤ. ဟဲအိၣ်ဒီးအနံၣ်ယံာ်အလါယံာ်ဒီးဘၣ်ချုးန့ၢ်ဝဲတၢ်ခွဲးတၢ်ယာ်လၢပှၤကကွဲးနီၣ်အမံၤအသၣ်လၢကန့ၢ်ဝဲဝးလိပကိးလၢ မၤလ့ၣ်စိၤတဖျၢၣ်န့ၣ် ခံဂၤ ဟ့ၣ်တၢ်ဒိ ဒီမါဝၤခံဂၤန့ၣ် န့ၢ်ဝဲဒၣ်လံ. မ့တမ့ၢ်ဘၣ်န့ၢ်ဝဲဒၣ်လၢအမုၣ်ကနီၤဖိသၣ်ခွါခံဂၤလၢဘၣ်ဆၣ်သနာ်က့ဖျီသး ခံဂၤန့ၣ် အတၢ်အုၣ်ကီၤသးအိၣ်ကိးဂၤဒဲးလီၤ. တုၤမ့ၢ်အဖိအိၣ်ဖျဲၣ်လီၤတဘျီဃီဃီန့ၣ် အဝဲဒၣ်န့ၣ် တၢ်ခွဲးတၢ်ယာ်လၢအကန့ၢ်ဝဲဒၣ်ပှၤယိၤအခိၣ်ဂီၤ 100% လီၤတံၢ် ဘၣ်ဆၣ်လၢတမ့ၢ်လၢပှၤဒိၣ်န့ၢ်အီၤထံကီၢ်ဘၣ် အဝဲကဘၣ်တီၣ်ထီၣ်ဝဲဒၣ် ကဘၣ်မၢသဝီသးပှၢ်တီၣ်ထီၣ် ဒီးကဘၣ်ဃ့ထီၣ်ဝဲဒၣ်လၢ မိၢ်ပၢ်မ့ၢ်ပှၤတခီထံခီကီၢ် အိၣ်ဒီးအတၢ်ဟဲအိၣ် အတၢ်မၤနီၣ်မၤဃါ တၢ်အိၣ်တၢ်ဆိးလီၢ်လီၤတံၢ်လီၤဆဲး ဒီးအဖိန့ၣ် အိၣ်ဖျဲၣ်ထီၣ်ဝဲဒၣ်လၢကီၢ်ကၠီၣ်တဲၣ် ကဘၣ်တီၣ်ထီၣ်ဃ့ထီၣ်ဝဲဒၣ် ဒီးအဝဲဒၣ်န့ၣ် ကန့ၢ်ဝဲဒၣ်ဘၣ်လီၢ်ဘၣ်စး ကဲထီၣ်က့ၤအဖိန့ၣ် ကဲထီၣ်က့ၤဝဲဒၣ် စးဆၣ်ထါ အနီၢ်ကစၢ်ဒၣ်ဝဲ ထံကီၢ်အတၢ်ဘျၢ မ့ၢ်အိးဟူထီၣ်သးခါဆူညါ အဝဲဃ့ဝဲဒၣ်သ့ခါခါအံၤန့ၣ် အိးဟူထီၣ်သးဒံးဘၣ် ဘၣ်ဃးလၢတၢ်တခါအံၤအီၤ ကျဲခံဘိတဘိ ကျဲခံဘိတဘိန့ၣ် မိၢ်ပၢ်န့ၣ် အိၣ်ဝဲဒီးလံာ် အပတီၢ်ထီန့ၢ်ဝဲဒၣ် ပကတဲမး ဘၣ်စံးဆူဖူ ဘၣ် คนพื้นที่สูง နီၤ ပှၤလၢအတန့ၢ်ဒံးခိၣ်ဂီၤဝါသ့ၣ်တဖၣ်ဘၣ်န့ၣ် အဝဲဒၣ်န့ၣ် အဖိအိၣ်ဖျဲၣ်လီၤတပျၢ်နါဃီန့ၣ် ပှၤတဒူၣ်န့ၣ် ကဒိးန့ၢ်ဝဲအဖိန့ၣ် ကကဲထီၣ်ဝဲဒၣ် ခိၣ်ဂီၤဝါတပျၢ်နါဃီန့ၣ်လီၤ. အိၣ်တဘျုးကလုာ်ကိးဝဲ ကဲးထဝံၣ်ဒီးမတၤဒ်လဲၣ် အိၣ်ဖျဲၣ်မုၢ်နံၤမုၢ်သီလၢန့ၣ် ပမ့ၢ်ဖး ပမ့ၢ်တဲထံကီၢ်တၢ်ဘျၢဘၣ်ဃးလၢ တၢ်န့ၢ်က့ၤတၢ်ဂီၤတၢ်ဖီၣ်ခါအံၤ တဟါညါပတဲဒုးဘၣ်ဒီးဟါကျၢၤလီၤ. အါဒိၣ်မး အဃိသတးန့ၣ် တခါကဒီးန့ၣ် ဖိသၣ်လၢ အဝဲဒၣ်မ့ၢ်ဝဲဒၣ်ပှၤလၢဝးလိလီၤ ဟဲအိၣ်ကၠိဒီးဒိးန့ၢ်က့ၤဝဲဒၣ်ဝးလိ အမိၢ်အပၢ်န့ၣ် တၢ်တအိၣ်နီတမံၤဘၣ်. ဘၣ်ဆၣ်သနာ်က့ အဝဲမ့ၢ်ပှၤလၢအအဲၣ်တၢ်မၤလိခု မၤလိတၢ်ဖျဲး ဒီးကဲထီၣ်ဝဲကၠိအခၢၣ်စး လဲၤပြၢတၢ်ဒိးန့ၢ်ခိၣ်ဖး အဝဲဒၣ်န့ၣ် အိၣ်က့ၤလၢကၠီၣ်တဲၣ်ကိးဝဲ ဒူလယါဖံနံၣ် လၢပဒိၣ်သ့ၣ်တဖၣ် အါတက့ၢ်လၢဒိးန့ၢ်က့ၤဝဲဒၣ်ခိၣ်ဂီၤဝါန့ၣ်လီၤ. ဘၣ်မတၤဒ်လဲၣ် ဒုးဟူထီၣ်သါလီၤဝဲဒၣ် ကီၢ်ကၠီၣ်တဲၣ်အမံၤလၢတၢ်ဖံးလိမၤလိတၢ်ကူၣ်ဘၣ်ကူၣ်သ့အကျိၤလၢအဂ့ၤတကပၤ ဒီးဘၣ်တၢ်ဟ့ၣ်လၤဟ့ၣ်ကပီၤက့ၤအီၤလၢကကဲထီၣ်ပှၤကီၢ်ကၠီၣ်တဲၣ်ဖိ ပမ့ၢ်တဲဒီးအအိၣ်အမျိုးအါဒိၣ်မး သနာ်က့ယကတဲပာ်စၢၤကွဲးန့ၣ်နီၤ ပှၤလၢအနံၤပၢၢ်နၢ်ဘှါတၢ်သ့ၣ်တဖၣ် ဒီးအိၣ်ဒီဒူၣ်ဒီထၢလီၤ ဂ့ၢ်ဝီခွဲးယာ် ကမၤစၢၤနၤ ပှၤကမၤစၢၤနၤ နမ့ၢ်တကျဲးစၢးန့ၢ်ဝဲဒၣ်ဝးလိတဖျၢၣ်ဘၣ်န့ၣ် နမ့ၢ်တန့ၢ်ဝးလိတဖျၢၣ်ဘၣ်န့ၣ် တၢ်ကါဃၢၤနတၢ်ခွဲးတၢ်ယာ်တအိၣ်နီတမံၤ မ့မ့ၢ်လၢနဖိမ့ၢ်အိၣ်ကၠိဒီး ကန့ၢ်ဝဲဒၣ်ဝးလိတဖျၢၣ် တၢ်ဘၣ်မနုၤလဲၣ်ထံဆၢကီၢ်ဆၢ ပှၤတနီၤကျဲးစၢးမၤဝဲဒၣ်န့ၣ်လီၤ. ဘၣ်ဆၣ်သနာ်က့ လၢကစၢၢ်ခိၣ်ကလိကျါ ပှၤမၤန့ၢ်အဝဲသ့ၣ်န့ၣ် ဘၣ်တၢ်သိၣ်တၢ်သီ ဟဲအိၣ်ဝဲယံာ် ထီၣ်ဖိဒိၣ်လံ တန့ၢ်တၢ်နီတမံၤဘၣ်အဃိ သဝီသးပှၢ်ရဲၣ်ကျဲၤန့ၢ်က့ၤအဝဲသ့ၣ် လီၤက့ၤလၢအဖိအလံၤဒီးကဲထီၣ်မးပှၤ ခိၣ်ဂီၤဝါကိးဂၤဒဲးမး, အဝဲဒၣ်န့ၣ် လဲၤဝဲဒၣ်လၢအကျိၤအကျဲသ့ၣ်တဖၣ်, မ်အသုတမ့ၢ်လၢတၢ်တူၢ်ငါ ကဲန့ၢ်ပှၤမိၢ်ပှၤပၢ်တဂ့ၤ. မ့မ့ၢ်ကညီကီၢ်ကီၢ်ကညီဒီး ပတဲတဝၢ် လဲၤကဲမိၢ်ကဲပၢ်ဒီး ဘၣ်ဒီးပှၤကနၣ်နၤ, တကဲထီၣ် တရူးတဂၤ ယိၤတဂၤဒ်ဒၣ် တကွၢ်ထၢလၢ အါတက့ၢ်တရူးမုၣ်န့ၣ် အဝဲသ့ၣ်ဟံးအဝၤန့ၣ် အဟံးလၢပှၤကလုာ်လီၤ. မ့မ့ၢ်တရူးခွါန့ၣ် အဟံးယိၤမုၣ်ဒီးအိၣ်ဒီဒူၣ်ဒီထၢ, အါတက့ၢ်တရူးမုၣ်န့ၣ် အဝဲဟံးက့ၤအကစၢ်ပှၤကလုာ်ဒၣ်ဝဲ, အဝဲဒၣ်န့ၣ်မ့ၢ်တၢ် ပဲာ်ထံနီၤဖး တစဲးတမှဲးဒီး ဒုးနၢ်ပၢၢ်အါထီၣ် ဒီပုၢ်ဝဲၢ်သ့ၣ်တဖၣ် ဟဲအိၣ်ပကဘၣ်ကၠီၣ်မဲာ်ကၠီၣ်နါက့ၤ ပှၤအိးထီၣ်တၢ်တခါ ပကဘၣ်ဂုာ်က့ၤ ပကဘၣ်လူၤဒိးနုာ်ဒိးနၢ်ဒီး လဲၤအိၣ်သကိးဒူသဝီအခိၣ်အနၢ်သ့ၣ်တဖၣ် တၢ်တခါအံၤမး ယမၤန့ၢ်လံဧါ ကြၢးလံဧါ ယတၢ်အံၤ ယကနဲအပိၢ်ဒ်လဲၣ် တၢ်ကဆူးနီၣ်ကွဲးနီၣ်ကဘၣ်အိၣ်ဝဲဒၣ်တမံၤမံၤ, မ့ၢ်တအိၣ်ဘၣ်န့ၣ် ပကဲထီၣ်ပှၤဒ်သိးလၢတၢ်မံၤလၢ်လီၤ. လဲၤသးန့ၣ် လဲၤအိၣ်သဝီဖျၢၣ်န့ၣ် တၢ်ဆူးနီၣ်ကွဲးနီၣ် အစှၤကတၢၢ်လၢဒူသဝီသးပှၢ်အတၢ်ဆူးနီၣ်ကွဲးနီၣ်ပူၤန့ၣ် ကဘၣ်အိၣ်, ကၠီၤသူ နီၣ်ဂ့ၤနီၣ်ဝါ ဟဲထီၣ်အိၣ်မုၢ်နံၤမုၢ်သီဝဲန့ၣ်နီၤ ဟဲအိၣ်ကဒုဟဲတူၢ်ငါ ဟဲမၤမတၤဒ်လဲၣ် သဝီသးပှၢ်န့ၣ် မ့ၢ်သ့ၣ်ညါဝဲန့ၣ် ကကွဲးနီၣ်ဝဲလီၤတံၢ်လီၤဆဲး, အဝဲန့ၣ်ကဲလံာ်အုၣ်သးတၢ်အုၣ်သးတခါလၢ ခါဆူညါတၢ်ခွဲးတၢ်ယာ်လၢနဂီၢ်စ့ၢ်ကီးန့ၣ်လီၤ. အိၣ်ဆူၣ်အိၣ်ချ့လဲၤထီၣ်လဲၤထီ ပှဲၤဒီးတၢ်ယူးယီၣ်ပာ်ကဲတၢ်ဘျုး.